တဲသုးက့လွံၢ်တဘ့ၣ်အံၤန့ၣ် ကံဒီးနၤလၢာ်လံ တၢ်တဘီအံၤ, အိၣ်ဝဲဒၣ်သုခးသံလိာ်သးလီၤ. လၢသုးက့လွံၢ်ကဲဝဲဒၣ် သုးခိၣ်ကၠီပှၢ်သ့ၣ် ဖိလ့သ့ၣ် ကခးဝဲ သုးခိၣ်အံၤကွံသ့ၣ်န့ၣ် ကပာ်ဖှိၣ်လီၤအတယိာ်သ့ၣ်န့ၣ် မၤဃုာ်အတယိာ် တပယီၤန့ၣ် တၢ်တခါန့ၣ် ကမၤဒ်သိးဝဲ လၢမၤယွၤသုးမုၢ်ဒိၣ်လၢညါခါန့ၣ် ယွၤသုးမုၢ်ဒိၣ်အဂၤ50 ဘျဲၣ်န့ၣ် အမၤယါန့ၣ်လီၤ. အသု ဟဲထီၣ်ခးဝဲဒၣ် အိၣ်လၢကီၢ်ပယီၤပူၤ ဟဲထီၣ်ခးတံၢ်ဝဲဒၣ်ဖဲကီၢ်ဆၢန့ၣ်ဒီး ယိၤဖါသူအီၤအိၣ်လၢကီၢ်ဆၢန့ၣ် ခးတံၢ်လီၤပှၤဒူၣ်န့ၣ်ဒီး ပှၤဒူၣ်န့ၣ် မၤတပှဲၤလၢၤဘၣ်ဒီး ဘၣ်စံၣ်ပျီဝဲဒၣ်န့ၣ် အိၣ်ဒီးဖိဒံဖိသၣ်သံတီၢ်ဖဲန့ၣ်တဂၤဒံး ဟဲက့ၤထီၣ် ဟဲက့ၤစံၣ် ပှ့ၤသိးခံန့ၣ် အပိာ်ခွါကလဲၤလၢဖီၣ်ကျိန့ၣ် အကျိန့ၣ် ပာ်ဖှိၣ် ပာ်ခူသူၣ်ဝဲတဘျီ ပာ်ခူသူၣ်ဝဲ ခဲလၢာ်ခဲဆ့န့ၣ် ဖဲကီၢ်ဆၢန့ၣ် ဒီးက့ၤလီၤဝဲန့ၣ် က့ၤလီၤတုၤ ပှ့ၤသိးန့ၣ် အကဲဝဲဒၣ် ယိၤထရူ ထဲဒၣ်ပှၤဖီၣ်စုကဝဲၤန့ၣ် တၢ်န့ၣ် အဝဲကဲဒၣ် ကွံာ်ထူဝ့သ့ၣ်တၢ်မၤ ဘၣ်ဆီသ့ၣ်တၢ်မၤ အဃိန့ၣ် လၢဖိလ့သ့ၣ် သုးခိၣ်ကၠီပှၢ်သ့ၣ် ကခးသုးခိၣ်ကွံန့ၣ် ပလီၢ်သး ကမၤဒ်သိးမၤ ယွၤသုးမုၢ်ဒိၣ်အဂၤ50 န့ၣ်လီၤ. အဝဲန့ၣ်န့ၣ် လီၤတံၢ်လီၤ. အသုအတၢ်ကူၣ်န့ၣ်ယါန့ၣ်လီၤ. ယိၤကခးန့ၢ်ကျိဖးဒိၣ် ဒီးအသုကခး ဝဲ ကပီလၢတပံၤအီၤ ကခးဖိသုဖဲန့ၣ် ဒီးအမ့ၢ်လီၤနီၢ်ကီၢ်လီၤ ပလီၢ်သုသး တၢ်တခါန့ၣ် လၢညါယွၤသုးမုၢ်ဒိၣ်န့ၣ် ယသ့ၣ်ညါခဲလၢာ်လီၤ. နာ်က့မတၤမတၤသ့ၣ်ညါဖဲနသုတဲ ပပိာ်တၢ်ကစီၣ်ဝဲ လုၢ်ဒွးခဲခဲန့ၣ် တၢ်ဂ့ၢ်တၢ်ကျိၤန့ၣ် အနီၢ်ကီၢ်ကီၢ်လီၤ. ယွၤသုးမုၢ်ဒိၣ်အဂၤ50 ဘျဲၣ်န့ၣ်ဒီး အဝဲ ဟးမးတုၤခဲအံၤ အသုအတၢ်ဖံးတၢ်မၤန့ၣ် တဖျါနီတကျိၤဘၣ်. အမ့မ့ၢ်အဖိမါဃီဆှၢဃီၤဝဲလၢဆူသီပၤ ဟဲတုၤလၢအမဲရကၤကီၢ်တနီၤလံ ခဲခဲန့ၣ် အဃိန့ၣ် ပှၤကရၢန့ၣ် ယသ့ၣ်ညါဘျုးကီးညါ ယသ့ၣ်ညါနာ်က့ ယမ့ၢ်ထံၣ်န့ၣ် ယသ့ၣ်ညါယဲ ယသ့ၣ်ညါမံၤလၢာ်နာ်က့ ကဲဝဲ အဝဲ ခွါနၤသ့ၣ် ညၣ်ထီဖိသ့ၣ် က့ၣ်စုသ့ၣ် ဝ့ၢ်စ့နၤ လါဖျ့ ပာ်ဒီးအဖိခွါတဂၤ ဖိခွါတဂၤန့ၣ်ဒီး အသးနံၣ်မး တပှဲၤဒံးဘၣ်အဂီၢ် ဝံၤဒီးလၢအဂၤန့ၣ် ပာ်ပူဒံး အဝဲ အဂၤ50 ဘျဲၣ်န့ၣ် မ့မ့ၢ်တံတံဝဲဂၤန့ၣ် သုးသရၣ် တံတံဝဲဂၤန့ၣ် အဝဲထူၣ်ဖျဲးဒ်လဲၣ်ဒ် က့ၤဆူသီပၤန့ၣ်ဒီး ဒီးပှၤလူၤကူၣ်လူၤကူၣ်လူၤကူၣ် အဝဲန့ၣ် အချုးဒီး အချုးတဘျီန့ၣ် အဝဲစံၣ်ပျဲၤနာ်က့ တပူၤဖျဲးဘၣ် ကဘၣ်သံဃုာ်ဒီးပှၤကညီ အမ့ၢ်လီၤ ပလီၢ်သုသး တၢ်ဒုးန့ၣ် ကူၣ်ဒီးဖးလီၤသး အၢသးမး မ့ၢ် ပှၤကညီကဒဲဒဲသ့ၣ် တၢ်ဂ့ၢ်န့ၣ်ဒီး ယသ့ၣ်ညါမ့ၢ်သ့ၣ်ညါခဲလၢာ်ဘၣ် စံးဆူၣ်ပပိာ်ဖဲန့ၣ်ဖးနးညါ ယွၤသုးမုၢ်ဒိၣ်အဂၤ50 ဘျဲၣ် 51 ဂၤဂၤမး ပှၤကညီဒုးန့ၣ်သ့ၣ်ညါခဲလၢာ်လီၤ. ယၤန့ၣ် ယအိၣ်တၢ်လီၢ်ဖဲလဲၣ် လၢညါခါန့ၣ် ယအိၣ်ဝဲဒၣ် မီထါ ခီတဃၣ် ဝံၤဒီးအမျး ယအိၣ်ဆှီတၢ်တဆှီန့ၣ်ကီၢ်ရ့ၣ် မ့ၢ်သမံးခံ ဝံၤဒီး ယလီၤဆူ မ့ၢ်ငိၢ် မ့ၢ်ငိၢ်သ့ၣ်လီၤဆူကစံးထးဂ့ၤ တၢ်တဆှီန့ၣ် ယအိၣ်တလံ ယဟးတလံလီၤ. ညါခါယအိၣ်ခီတဃၣ်လီၤမးလၢယ ပှၤလၢကသ့ၣ်ညါယၤန့ၣ်အိၣ်လီၤ. ဖဲ ပစံၣ်လီၤ 97 န့ၣ် ပစံၣ်လီၤ 97 န့ၣ် လဲၤလဲၤအိၣ်ဖှိၣ်မီထါန့ၣ် ပာ်လၢယၤဒံး ခိၣ်နၢ်ကရ့န့ၣ် အဝဲ အတၢ်ဖံးတၢ်မၤဝဲန့ၣ် အဝဲ သဝီတဖျၢၣ်န့ၣ် ထဲဝဲ ပှၤကညီယဲၢ်ဂၤ ကဘၣ် ဖီမ့ၤခီန့ၣ်သၢဂၤ ဖီၣ်စုကဝဲၤခံဂၤ ပာ်လၢယၤတဂၤ ထံသုးမုၢ်လဲၤတၢ်မဲာ်ညါ ကလဲၤတၢ်မဲာ်ညါဝဲလီၤ ထံသုး ပဖိမါဃီအိၣ်တီလၢ ပယီၤ လၢတၢ်ကိးပူၤဂီၢ် ပနီၢ်ကစၢ်နီၣ်ဒီးပှၤလၢကီၢ်ဆၢ ပီၢ်ယၢ်ခးကၤအံၤ တၢ်ဒုးလီၤပီၢ်ယၢ်ခးကၤအံၤန့ၣ် ယအိၣ်ဝဲန့ၣ်လီၤ. တၢ်ဒုးလီၤန့ၣ် မုၢ်ဃ့လီၤ2 နၣ်ရံၣ် ဒီးတၢ်ဒုးလီၤန့ၣ် တဟ့ၣ်ခးပှၤကညီဒီး ခိၣ်နၢ်ဒုန့ၣ် ခိၣ်နၢ်ကရ့န့ၣ်တဲဒၣ် သုမ့ၢ်ခး ပယီၤန့ၣ် တၢ်ကီတၢ်ခဲ သုမ့ၢ်ဘၣ်ဒိဘၣ်ထံးန့ၣ် သုတၢ်ဆါဟံၣ်တအိၣ်ဘၣ်လဲၣ်. ကွံာ်ထူဝ့ၢ်သ့ၣ်တၢ်မၤန့ၣ် တညါဘၣ်. လၢညါခါန့ၣ် အသုအပျၢ်လီၤလီၤ ပယီၤန့ၣ် ဟဲထီၣ်အိၣ်ဖှိၣ်ဖဲကမီၤဟီန့ၣ် ဟဲထီၣ်အိၣ်ဖှိၣ်ကမီၤဟီန့ၣ် ပမၤ နံၤဒူနံၤထီဝံၤဒီး အဝဲအသုအပျၢ်ဒီး ပျၢ်ဒီးပယီၤလီၤ. ပယီၤဟဲထီၣ်တလီၤဆီလၢအဝဲ တၢ်နိးတၢ်ဘျးအိၣ်နီတမံၤဘၣ် ဟဲထီၣ်ဒၣ် ဖျီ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 လီၤ. ယွၤသုးမုၢ်ဒိၣ်န့ၣ် ကဲထီၣ်ဖဲအခါန့ၣ် ဖဲ ပလဲၤစံၣ် အိၣ်လိာ်ဖဲ ထးမီ ထးဖၠိ အန့ၣ်မး ကမုၢ်ဆါခီကျိန့ၣ်သီၣ်န့ၣ် ပှၤညီန့ၣ် စံၣ်တမုၢ်စံၣ်တပျီၤ အ့ၣ်လီၤလဲၤဆံးလီၤလဲၤ ထီၣ်လၢကီၢ်စဲၣ်ဒီး ယိၤသုးတပျၢ် ဟးက့ၤလီၤတနီၤထီၣ်တနီၤ မၤဘၣ်လၢၤဘၣ် ဝါ အဝဲပယီၤဝဲဒၣ်ကချုးဒီး ပှၤတိဆိအတမၤလီၤ. ကွံာ်ထူဝ့ၢ်သ့ၣ်တၢ်မၤန့ၣ် ဖဲလၢတုၤဃ့သိးန့ၣ် ခူၣ်လီၤလၢတၢ်ပူၤခံပူၤဒံးဧါ ကဝဲၤဘၢလီၤပှၤဖဲတၢ်ပူၤန့ၣ် UA န့ၣ် ဟဲလူၤချၢလီၤ. အဝဲ UA မ့ၢ်ဝဲၤဘၢတၢ်က့ၤတၢ်ပူၤန့ၣ် လၢအဘၣ် ပှၤဒူၣ်န့ၣ်မၤတၢ် အသုဘၣ်က့ၤအိၣ် က့ၤထီၣ်အိၣ်ထူခံန့ၣ်မး အိၣ်က့ၤ အိၣ်ထူခံန့ၣ် သ့ကိၣ်ယါလဲၣ် အါကတၢၢ်အိၣ်ဒၣ် 300 ဘၢလၢၤ အသုးဒူၣ်န့ၣ်မၤမလီၤ. ဝံၤဒီးအိၣ်ထူခံန့ၣ် အိၣ်ထူခံဒီး မ့ၢ်သမံခံ မ့ၢ် အသုအတဲမၤဃုာ်ဒီးပယီၤဘၣ် မ့ၢ်ဖီၣ်ဃုာ်အပယီၤမ့ၢ်သမံခံကိးနံၤဒီး ကိးနၤဒီး တမၤဃုာ်ဘၣ်ကသ့လဲၣ်. မ့ၢ်ထံၣ်ခံန့ၣ်မး ဖီၣ်န့ၣ်မး မ့ၢ်ထံၣ်ခံ မီထၣ် မီထၣ်ကျဲလၢကလဲၤလီၤဆူခီၣ်တဃာ်န့ၣ် အဖဲန့ၣ်ပယီၤဖီၣ်အိၣ် ယကလဲၤတုၤတဘျီ အဝဲတတ့ဝဲဒၣ်လၢ ကမၤပျီန့ၣ်အိၣ် ဝံၤဒီး ထံထၣ်န့ၣ်အိၣ် ပယီၤအိၣ် ဝံၤဒီးဝ့ၢ်တရံးန့ၣ်အိၣ် ပယီၤအိၣ်တကု နကမၤယါလီၤ. အသု အိၣ်မ့ၢ်ဖီၣ်ဃုာ်အဒီးပယီၤဒီး ပှၤမ့ၢ်တဲမၤဃုာ်ဒီးပယီၤ အသု တဲတမ့ၢ်ဘၣ် တဲလၢပတဲကျီဒၣ် အမ့ၢ် အိၣ်အသုအအိၣ်ထူခံန့ၣ် အိၣ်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 ဒီး ပှၤတဲ ပအိၣ်ခဲဝဲန့ၣ် တဲဆီလီၤပှၤတဘျီဘျီ တဲဆီဝဲတဲ ပယီၤကထီၣ်ထူခံဒ်န့ၣ်ဒ်န့ၣ် ပယီၤကလဲၤထီၣ်ထူခံဖဲလဲၣ် မ့ၢ် တၢ်ဒ်သိးလိာ်အသး တၢ်တဲဝဲဒ်သိးအဝဲကမျၢၢ်ဝံကနၣ်သိးန့ၣ် လၢသရၣ်တၢ်အိၣ်ဖှိၣ်သ့ၣ်ကရၢန့ၣ် နၤဝဲဘီခီန့ၣ် ဘါထုကဖၣ်တဲနံၤတဲနၤမုၢ်နၤမုၢ် ပယီၤတထီၣ်ထူခံတဂ့ၤမ့ၢ် တၢ်န့ၣ်တလိၣ်တကဲလီၤ ပယီၤမ့ၢ်ထီၣ် အဝဲအနိးဘျးအိၣ်န့ၣ် နိးဘျးအိၣ်န့ၣ် တၢ်တကဲဝဲန့ၣ် ပယီၤထီၣ်တၢ်ပူၤလၢ အခိၣ်ဆၢၣ်ဂီၤမုၢ်ဂီၤပၤ ပယီၤဟဲထီၣ်ဘီကျိတပိၢ်နီဘီ ကျိကရၢစၢၤဘီ ယံကၢ်ပူၤခဲမး ယံကၢ်ပူၤန့ၣ် စၢၤဒၣ်မိၢ်မိၢ်ထးဝဲယမၤကဲဘၣ် နကညါ 16 မံၤ စၢၤဖျိဖးတကု 16 မံၤ ယဆါ ခါန့ၣ်ကျိတယံာ်စၢၤယၤဝဲ ကျိမးကျိ ကျိချံမးကျိချံ မိၢ်ထးဝဲယမ့ၢ် ယံကၢ်ပူၤန့ၣ် ယမ့ၢ်ယူၤန့ၢ်န့ၣ် ယမၤကဲဘၣ် ယမၤန့ၣ် ယဆါန့ၢ် 16 ခံခိၣ် ဝဲခိၣ်ယဲၢ်ပီၣ် ဝဲခိၣ် 1000 လဲၤပျဲဘိခံဖျၢၣ် တဖျၢၣ်န့ၣ်တပီၢ် ခံဖျၢၣ်ဒီးခံပီၢ် မ့ၢ်ဒီး ခိၣ်နၢ်က့ၤမၤတၢ်ဘၣ်ဘၣ်ဝဲန့ၣ် မ့ၢ်ကမံၤခံန့ၣ် ကျိ အန့ၣ် ကျိ 4 5 4 5 န့ၣ် အဝဲ ပာ်အီၣ်န့ၢ်ပယီၤခဲလၢာ်လီၤ စုဒီးအခီၣ်ဒီးချံအသၣ် ကျိန့ၣ် ဝဲကျိခီၣ်တဃာ်န့ၣ် ကျိခီၣ်တဃာ်န့ၣ် အိၣ်လၢဒဲးဝဲန့ၣ် တဒဲးတဝဲန့ၣ် လၢရူန့ၣ် ကျိခီၣ်တဃာ်န့ၣ် ယသ့ၣ်ညါခဲလၢာ်လီၤ ခဲလၢာ် ခိၣ်နၢ်ကမၤသုးဝဲလဲၣ် အခါန့ၣ် အဲၣ်ဒိးဝဲသုးတအိၣ်ဘၣ်လီၤ သုးပညါ စၢၤကျိ လီၤပြံလီၤပြါလၢ ဒီးခိၣ်နၢ်တလိၣ်သုး ဒ်သိးလၢသုးတအိၣ်လၢၤဘၣ်ဒီး ခါန့ၣ် တဘျီခီန့ၣ် ပှၤက့ၤထီၣ်လ့လိၤန့ၣ် အဝဲ ခးပယီၤ ပယီၤန့ၣ် မၤဘူးတဂ့ၤ ခးတဂ့ၤ ပှၤလၢခးပယီၤန့ၣ် မ့ၢ်သ့ၣ်ညါန့ၣ် တၢ်သံကွၢ်တအိၣ်ဘၣ် မၤထဲန့ၣ်ညါ ပက့ၤလီၤက့ၤလီၤထံမုၢ်ပှၢ်နံၤ ပက့ၤလီၤကွၢ်တၢ်လီၢ်တၢ်ကျဲထံၣ်အီၤလၢပယီၤထံ ဖးကျိၣ် ဖးကျိၣ်မၤဝဲအစုခီၣ်ကူကွံဒီးကၢလၢာ်ဝံၤဝဲ ပယီၤအကါတခိၣ် ဒီးဖးကျိၣ်ပျံၤပသ့ၣ်တၢ်ဘၣ်ယိၣ်လၢပီၣ်ဒီးဝဲ ဖးကျိၣ်ဟဲက့ၤအိၣ် ပယီၤ လၢဒီခါသဲးကျါန့ၣ် ဘၣ်ယိၣ်လၢ ခိၣ်နၢ်ကသ့ၣ်ညါဘီ ပျံၤ အဝဲ တၢ်ဘၣ်ယိၣ်အဘီဖးဒိၣ်ညါကဘျီန့ၣ် နကညီတပီၣ်နီတဘျီဘၣ် န့ၣ်ခိၣ်နၢ်တၢ်ဖံးတၢ်မၤ နသုတဲလၢအမၤဃုာ်ဒီးပယီၤ, အသုဒီး တစဲးဘၣ်တမ့ၢ်ဘၣ်, မ့ၢ်အမ့ၢ် ကဲထီၣ်အိၣ်ထူခံန့ၣ် ထူခံတလိၣ် တမံၤတမံၤခံတယံၤ, ဝံၤဒီး မ့ၢ်ထဲခံ ပယီၤဖိဝဲန့ၣ်, ဝံၤလၢကမါပျီ, ဝံၤဒီးမ့ၢ်မ့ၢ်ထါ, ထံထါန့ၣ်မး, ပယီၤအိၣ်ဖဲန့ၣ်, ဝံၤဒီးခီတဃာ်န့ၣ် ပယီၤအိၣ်ဖဲန့ၣ်, ဝံၤဒီးအိၣ်ဝဲပှၤန့ၣ်လၢဝ့ၢ်တရံးန့ၣ်, ပှၤဃီန့ၣ်မၤလီၤဆူဘုသီပျီန့ၣ်, ဘုသီပျီန့ၣ်ကအိၣ်, ထီၣ်လၢထးခီန့ၣ် လၢအီ လၢအီ, ဝံၤဒီးကမူၤဃီ, ကဆီဝါ, တၢ်ဆၢခွံဝါဝါ, ပယီၤအိၣ်တကု, ယွၤသုးမုၢ်ဒိၣ်အဂၤ 50 န့ၣ် မၤဝဲန့ၣ်လီၤ. အသုးအရူကအိၣ်လၢဘၣ်ဘီန့ၣ်, ပီၣ်ဝဲဒီးယွၤသုး, ဒီးပယီၤသုး, ဒီးတၢ်နီၣ်တၢ်ဘျါဘၣ်သုးဒီး အသုး ခးစၢၤလၢအဖဲန့ၣ်, အသုးအညၣ်တံၢ်ခံဒူၣ်န့ၣ်, အဝဲဖျိးဒီး, ဖျိးဒီး, ဟးက့ၤလီၤဒီး အသုးအလဲၤခီဘျီခိၣ်ဖဲဒၣ်, ပစံၣ်လီၤသီသီဃုသိန့ၣ် တၢ်ပၢၤဃိန့ၣ်, ကဆဲးဆံးလီၤခံန့ၣ်, သုးအခိၣ်ဖျိဖဲန့ၣ်ဒီး, တုၤလီၤဒီး လၢကီဒီး ထံရူၢ်န့ၣ် ထဲပိာ်ခွါလၢဖီၣ်စုကဝဲၤန့ၣ်ဒီး မုၢ်က့ၤပၠးက့ၤကျိ, ကျိဒူၣ်န့ၣ် ပှၤက့ၤပၠးခဲလၢာ်, ပှၤက့ၤပၠးဝဲ, ယိၤသုးန့ၢ်အမဲာ် ပယီၤန့ၢ်, ဒီးပှၤက့ၤပၠးဒီး အနီၢ်ကစၢ်ဃီဒီး လီၤမၢ်ဝဲ, မၤလီၤမၢ်တုၤခဲအံၤ, ပှၤညီတဘျုးဂၤညါ, လီၤကီက့ၤလီၤ. တရံးန့ၣ်ကယၤဝဲ, ဝံၤလံ, ဝံၤလံ, တရံးန့ၣ်ကယၤ.